ဖိ 11, တၢကရံၣ်သူး အဆၢဒိၣ် 3 အဆၢဖိ 11. ဒ်န့ၣ်အသိး ပိာ်မုၣ်တဖၣ်န့ၣ် ဘၣ်မ့ၢ်ပှၤလၢအကူၣ်ဘၣ်သးကျၢၤ, တမ့ၢ်ဘၣ်ပှၤဒုၣ်ဒွဲၣ်တၢ်ဘၣ်, ဘၣ်မ့ၢ်ပှၤခိးအသး, ပှၤလၢအကလုၢ်သီလၢတၢ်ခဲလၢာ်န့ၣ်လီၤ. ဒီးတနံၤအံၤ ဒ်အမ့ၢ်မိၢ်မုၢ်နံၤအသိး, ပဝဲမိၢ်မုၢ်နံၤဘၣ်တၢ်မၤအီၤဖဲ 1914 နံၣ် လါမ့ၤ 21 နံၤန့ၣ်လီၤ. ပှၤလၢအပာ်ဖျါထီၣ်ဒီးရၤလီၤပာ်ပနီၣ်မိၢ်မုၢ်နံၤမ့ၢ်ဝဲ အမဲရကၤကီၢ်ခိၣ် 28 ဂၤတဂၤလၢအမံၤမ့ၢ်ဝဲ Woodrow Wilson န့ၣ်လီၤ. ဘၣ်တၢ်မၤမိၢ်အမုၢ်နံၤ အိၣ်လံဝဲ 111 နံၣ် ပှဲၤထီၣ်ဝဲလံန့ၣ်လီၤ. ပှဲၤထီၣ်ဝဲ တနံၣ်ညါမ့ၢ်နီၤ, ပှဲၤထီၣ်ဝဲ 111 နံၣ်လံ. ဒီးမိၢ်အမုၢ်နံၤအိၣ်စ့ၢ်ကီးဝဲဒီးတၢ်ကွၢ်စိသ့ၣ်တဖၣ်န့ၣ်လီၤ. မိၢ်မုၢ်နံၤအိၣ်ဝဲဒီးတၢ်ကွၢ်စိသၢထံၣ်လၢအမ့ၢ်ဝဲ, တၢ, လၢတၢ်ကယူးယီၣ်ပာ်ကဲမၤလၤကပီၤမိၢ်တဖၣ်အဂီၢ်, ခံ, မိၢ်တဖၣ်ကသ့ၣ်ညါဒီးကသ့ၣ်နီၣ်ထီၣ် အမူအဒါဖးဒိၣ်လၢဖိတဖၣ်ဒီးဟံၣ်ဖိဃီဖိတဖၣ်အဂီၢ်, သၢ, မ့ၢ်ဒ်သိးခရံာ်ဖိအလုၢ်အပှ့ၤဒီးအတၢ်အိၣ်မူအတီၤကထီထီၣ်ဝဲအဂီၢ်န့ၣ်လီၤ. ဒီးပမ့ၢ်က့ၤကွၢ်က့ၤမိၢ်အလုၢ်အပှ့ၤ မိၢ်အတၢ်ဂ့ၤတၢ်ဝါသ့ၣ်တဖၣ်န့ၣ် အိၣ်ဝဲဒၣ် လၢယပာ်လီၤန့ၣ် အိၣ်ဝဲဒၣ် နီၣ်ဂံၢ်တၢတထံၣ်န့ၣ်, ဖဲပမ့ၢ်ဘၣ်ဒိဘၣ်ထံး အဝဲမ့ၢ်ပှၤလၢအမၤဘျါပှၤ, ဒီးခံထံၣ်တထံၣ်န့ၣ် အါဒၣ်တၢ်တက့ၢ် ပှၤတပာ်သူၣ်ပာ်သး ဒီးထံၣ်အီၤဘၣ်, ဒီးသၢထံၣ်တထံၣ်န့ၣ် မ့ၢ်သရၣ်သိၣ်လိတၢ်ဒီးတၢ်အဒိအတဲာ်, လွံၢ်ထံၣ်တထံၣ်န့ၣ် ဖဲတၢ်သ့အိၣ်ဒီးအီၤအသိးန့ၣ် အဝဲမၤစၢၤတၢ်, ယဲၢ်ထံၣ်တထံၣ်န့ၣ် ကဲထီၣ်တၢ်ဂံၢ်တၢ်ဘါလၢဟံၣ်ဖိဃီဖိအဂီၢ်, ဃုထံၣ်တထံၣ်န့ၣ် အိၣ်ကတီၤအသးလၢကဟ့ၣ်လီၤအသးလၢဟံၣ်ဖိဃီဖိအဂီၢ်န့ၣ်လီၤ. ဒီးပတၢ်အိၣ်မူပက့ၤကွၢ်က့ၤ တချုးလၢပမိၢ် ပကတဲမးလၢမိၢ်သးစၢ်မ့ၢ်ဂ့ၤ, မိၢ်သးပှၢ်မ့ၢ်ဂ့ၤ, တနီၤန့ၣ်ယလၢ မိၢ်သးပှၢ်စ့ၢ်ကီးန့ၣ် ပထံၣ်ဘၣ်လၢအသးနံၣ်မ့ၢ်အိၣ်တုၤလၢ 42 စ့ၢ်ကီးန့ၣ် အိၣ်ထီၣ်ဒီးအုးသးလီၤ. ဒီးယအဲၣ်ဒိးတဲလၢ အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢ တချုးလၢပအိၣ်ဖျဲၣ်ဒံးဆၢကတီၢ်န့ၣ် အဝဲသ့ၣ် ပကတဲလၢအဝဲ ကတီၤစိတၢ်လၢပဂီၢ်, ဒီးယလဲၤဘၣ်ကိၢ်ဘၣ်ဂီၤတၢ်လၢပဂီၢ် ဒ်သိးဒီး ပသုတဘၣ်ဒိဘၣ်ထံးအဂီၢ်န့ၣ်လီၤ. ဒီးပက့ၤကွၢ်က့ၤမိၢ်အတၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်န့ၣ် ပထိၣ်သတြီၤအီၤဒီးတၢ်အဂၤတသ့နီတမံၤဘၣ်. အဝဲမ့ၢ်မိၢ်လၢအဲၣ်ပှၤဟုကယာ်ပှၤ ထဲ တၢ်ဃံသးဖိတဒူၣ်ဒၣ်လဲာ် ကအ့ၣ်ပှၤန့ၣ်လၢအဝဲတတူၢ်လိာ်ဝဲဘၣ်န့ၣ်လီၤ. ဒီး ပမ့ၢ်ထိၣ်သတြီၤ ဒီး ပမ့ၢ်ထိၣ်သတြီၤ စ့ၢ်ကီးဒီးတၢ်အဂၤန့ၣ် ပထိၣ်သတြီၤတသ့နီတမံၤဘၣ်. ပဝဲၢ်ဖိတဖၣ် ပအိၣ်မူဘၣ်လၢတၢ်ဘီၣ်တၢ်ညီပှဲၤဒီးတၢ်ဂံၢ်တၢ်ဘါဖဲပနီၢ်ဆံးအဆၢကတီၢ်လီၤ. ပမ့ၢ်က့ၤကွၢ် ပတဲလဲၣ် ဖဲပအိၣ်တချုးပပှဲၤတနံၣ်ဘၣ်တုၤလၢ 5 နံၣ်န့ၣ် ပမ့ၢ်က့ၤကွၢ်ဖဲန့ၣ် ပမိၢ်သ့ၣ်တဖၣ်န့ၣ် ဘၣ်ကိၢ်ဘၣ်ဂီၤတၢ်လၢပဂီၢ်, ဘၣ်မနုၤအဃိလၢယဘၣ်တဲဒ်လဲၣ်န့ၣ် အခီပညီန့ၣ် ဖဲပဟးတသ့ဒံးအဆၢကတီၢ်န့ၣ် အဝဲသးကိၢ်ဝဲဒၣ်လၢ ပကလီၤဃံၤမ့ၢ်ဂ့ၤ, ပကဘၣ်ဒိဘၣ်ထံးမ့ၢ်တၢ်သ့ၣ်တဖၣ်န့ၣ် မိၢ်သ့ၣ်တဖၣ်န့ၣ် အတၢ်ကိၢ်တၢ်ဂီၤလၢပဂီၢ်သ့ၣ်တဖၣ်အါဝဲဒၣ်ဒိၣ်မးန့ၣ်လီၤ. ဒီးတုၤမ့ၢ်ပဒိၣ်ထီၣ်ဘၣ်န့ၣ် ပကတဲလၢပတနီၤအကျါ ပလူၤဘၣ်ပသး ဒီးပမၤဖဲဒၣ်ပသးန့ၣ် အိၣ်ဝဲတနီၤစ့ၢ်ကီးန့ၣ်လီၤ. ဒီး တၢ်တၢတထံၣ်လၢယပာ်လီၤန့ၣ် ကဲဝဲဒၣ်လၢ မိၢ်တၢ်သူၣ်ဘၣ်သးကျၢၤ, မိၢ်တၢ်သူၣ်ဘၣ်သးကျၢၤ, ပမ့ၢ်ကွၢ်ဖဲ ကတိၤဒိအဆၢဒိၣ် 31 အဆၢဖိ 25, ကတိၤဒိအဆၢဒိၣ် 31 အဆၢဖိ 25 န့ၣ် တဲဘၣ်ပှၤလၢ က တိၤဒိ ဆၢဒိၣ် 31 ဆၢဖိ 25 န့ၣ် တဲဘၣ်ပှၤလၢ တၢ်ဂံၢ်တၢ်ဘါဒီးတၢ်လၤကပီၤန့ၣ် မ့ၢ်အကူအသိးလီၤ. ဒီးနံၤဘၣ်မုၢ်နံၤလၢအကဟဲတဖၣ်န့ၣ်လီၤ. ဒီးယက့ၤကွၢ်က့ၤ လံာ်စီဆှံတဆၢအံၤ ပမ့ၢ်ကွၢ်လၢပဝါကွဲးဒၣ်န့ၣ် အဖျါရှ့မ့ၢ်နီၤ. ခီပညီန့ၣ် အဲၣ်ဒိးတဲဝဲဒၣ်လၢ ဖဲပတချုးအိၣ်ဒံးဖျဲၣ်ဒံးအဆၢကတီၢ်န့ၣ် ပကတဲလၢမိၢ်န့ၣ် တၢ်ကိၢ်တၢ်ဂီၤအါဝဲဒၣ်ဒိၣ်မးလၢပဂီၢ်န့ၣ်လီၤ. ဒီးလံာ်စီဆှံတဆၢအံၤ ဒီးခံဆၢတဆၢန့ၣ် ဖျါဝဲဒၣ်ဖဲ 2 တံၤမသ့း အဆၢဒိၣ် 1 အဆၢဖိ 7, 2 တံၤမသ့း အဆၢဒိၣ် 1 အဆၢဖိ 7, အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသုးတမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ ဒီးတၢ်အဲၣ်တၢ်ကွံ ဒီးတၢ်သူၣ်ဂၢၢ်သးကျၢၤန့ၣ်လီၤ. ဒီးယအဲၣ်ဒိးတဲက့ၤယတၢ်အိၣ်မူဘၣ်ဃးဒီးယလဲၤယတၢ်ဘၣ်ထွဲဒီးယမိၢ်လီၤ. ဒီးပကတဲဒ်လဲၣ် ပတၢ်အိၣ်မူ ပတၢ်လဲၤခီဖျိသ့ၣ်တဖၣ်န့ၣ် တဂၤဒီးတဂၤန့ၣ် ယလဲၤတလီၤပလိာ်တၢ်ဘၣ်. ယသ့ၣ်နီၣ်က့ၤယမိၢ်တဲယၤတခါလၢ ယသ့ၣ်နီၣ်ယမိၢ်တဲယၤတခါလၢ ယလဲၤဖဲယအိၣ်လၢဒဲကဝီၤပူၤအဆၢကတီၢ်မ့ၢ်နီၤ, အဝဲတဲယၤလၢ သးအဲၣ်ဒိးထံၣ်လၢနက ဆၢထၢၣ်လၢပှၤမဲာ်ညါဒီး ဆၢထၢၣ်လၢပှၤမဲာ်ညါဒီးယလဲၤ သးဝံၣ်တၢ်န့ၣ်လီၤမ့ၢ်နီၤ, ဘၣ်ဆၣ်သနာ်က့ တၢ်လၢယၤန့ၣ် ယလဲၤဘၣ်ဃးလၢတၢ်သူၣ်ဝံၣ်သးဆၢန့ၣ် အါတက့ၢ် ယအိၣ်လၢ ယမၤတၢ်လီၢ်ခံလီၤ. သနာ်က့ ယမၤမ့ၢ်တန့ၢ် တၢ်လၢယဃ့လၢကစၢ်ယွၤလၢ ကဟ့ၣ်ယၤတၢ်လၢယလၢ တၢ်လၢ်ဖိလၢအိၣ်ဒီးယၤမ့ၢ်နီၤ, ဒီးယကျဲးစၢးလၢ ယကွဲးတၢ်သးဝံၣ်သ့ၣ်တဖၣ် ယမၤလၢအဝဲမ့ၢ်တအိၣ်လၢသနာ်က့န့ၣ် ယလဲၤအဝဲကထံၣ်ဒီး သ့ၣ်ညါဝဲစ့ၢ်ကီးဝဲမ့ၢ်နီၤ. ဒီးပမ့ၢ်ကွၢ်လၢလံာ်စီဆှံပူၤဖျါဝဲဖဲ လံာ်စီဆှံပူၤပာ်ဖျါဝဲဒၣ်ဖဲ ပမိၢ်လုၢ်ဒိၣ်ပှ့ၤဒိၣ်ခံဂၤလၢအမ့ၢ်ဝဲ ဖံနီၣ်လိၤအ့ဒီး မိၢ်နီၣ်အူနံၤ က့ၤအဂ့ၢ်ဘၣ်တၢ်ကွဲးဖျါအီၤ ဘၣ်ဆၣ်ပသ့ၣ်ညါလၢ အဝဲမ့ၢ်မိၢ်လၢသူၣ်ထီၣ်တၢ်နာ်လၢယွၤအပူၤန့ၣ်လီၤ. တနီၤမိၢ်တနီၤနီၤန့ၣ် အဝဲသ့ၣ်ကမ့ၢ်ပှၤသ့ၣ်တဖၣ်လၢ သန့ၤအသးလၢကစၢ်ယွၤ ဒီး ကထုကဖၣ်တၢ်လၢပဂီၢ် လၢပဝဲဖိသ့ၣ်တဖၣ်အဂီၢ်န့ၣ်လီၤ. ဒီးယနာ်သပှၢ်ကတၢၢ်လၢပဝဲလၢမိၢ်လၢအိၣ်လၢပ ယလီၢ်ခံခဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ ထုကဖၣ်တၢ်လၢပဂီၢ်ဒီးဃ့တၢ်လၢပကမ့ၢ်ဖိဒ်လဲၣ်သ့ၣ်တဖၣ်န့ၣ် ယနာ်သပှၢ်ကတၢၢ်လီၤ. ဒီးဒ်ယတဲထီၣ်မုၢ်ကီၢ်အသိးလၢယမိၢ်စ့ၢ်ကီးန့ၣ် ယလဲၤဆၢထံၣ်ယၤလၢ ယကမ့ၢ်ပှၤလၢထီၣ်လၢပှၤအမဲာ်ညါ ဘၣ်ဆၣ်သနာ်က့ယၤန့ၣ် ယတၢ်လၢဖိဒ်န့ၣ်လၢယတၢ်အိၣ်မူပူၤန့ၣ် ယတဆိကမိၣ်အီၤလၢယကမ့ၢ်ပှၤသးဝံၣ်တၢ်ဖိနီတဘျီဘၣ်. ဘၣ်မနုၤအဃိလဲၣ် ယမ့ၢ်ဘၣ်တဲ ယတၢ်အိၣ်မူတဆံးတက့ၢ်န့ၣ် ယန့ၢ်ဘၣ်ယသရၣ်သမါသ့ၣ်တဖၣ်န့ၣ် မ့ၢ်ပှၤလၢအလုၢ်ဒိၣ်ပှ့ၤဒိၣ်ကိးဂၤဒဲးဃၣ်ဃၣ်လီၤ. ယဆိကမိၣ်ဒ်သိးယလၢယမ့ၢ်ကိးထီၣ်အမံၤဒ်သိး သရၣ်ကၠီစွါကသ့ၣ်ညါဝဲဒၣ်လီၤ. ဒ်သိးနီၢ်ဖဲနံၤမ့ၢ်ဂ့ၤ, ကၠီခဲလံၤ စီၤခဲလံၤမ့ၢ်ဂ့ၤ အဝဲသ့ၣ်မ့ၢ်ပှၤသ့ၣ်တဖၣ်လၢမၤသုတၢ်လၢ Emmanuel Church ဒီးကဲမ့ၢ်ပှၤသ့ၣ်တဖၣ်လၢသးဝံၣ်တၢ် ဒီးမံၤဟူသၣ်ဖျါပတဲတ့စ့ၢ်ကီးနီၤ. ဘၣ်ဆၣ်သနာ်က့ အဝဲသ့ၣ် ဟ့ၣ်ဆီၣ်သခူယၤလၢ သးဝံၣ်မၤဒ်ဒ်န့ၣ် ဟ့ၣ်ကူၣ်ဟ့ၣ်ဖးယၤအနီၢ်စ့ၢ်ကီး အဒီပုၢ်ဝဲၢ်ကိးဂၤဒဲးန့ၣ် ပာ်ယၤဒ်သိးဒီပုၢ်ဝဲၢ်အသိး အမိၢ်စ့ၢ်ကီးန့ၣ် ယမ့ၢ်လဲၤလၢအအိၣ်န့ၣ် ယလဲၤဃ့ဘါထုကဖၣ်တၢ်လၢ ယဂီၢ်ထီဘိလီၤ. ယတဲသ့လီၤ. ဒီးတကးဒံးဘၣ် ဒ်သိးလၢအပူၤကွံာ်ဖဲ 2017 ယဆိကမိၣ်သုကနီၣ်ဘၣ်ဒံးလီၤ. ယသရၣ်လၢအကဲဝဲ သရၣ်သိမါန့ၣ် ထီဘိန့ၣ် ယမ့ၢ်ကိးအီၤတဘျီဂ့ၤ မုၢ်ဆါဂ့ၤ မုၢ်နၤဂ့ၤန့ၣ် အဝဲသ့ၣ်နီၣ်ယၤလၢတၢ်ထုကဖၣ်ထီဘိလီၤ. ဒ်န့ၣ်အသိး မိၢ်စ့ၢ်ကီးန့ၣ် ယအဲၣ်ဒိးတဲလၢ အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်န့ၣ် မ့ၢ်ဒ်န့ၣ်လီၤ. အဝဲသ့ၣ်မ့ၢ်တတဲပှၤလၢ ပ ဖိဧၢ မၤဒ်အံၤ ယသ့ၣ်နီၣ်နၤဒ်အံၤ မ့ၢ်တတဲဝဲဘၣ်ဆၣ်သနာ်က့န့ၣ် ယနာ်သပှၢ်တၢၢ်လၢအဝဲသ့ၣ်အသူၣ်ကံၢ်အသးလဲန့ၣ် သ့ၣ်နီၣ်ပှၤလၢပတၢ်လဲၤတၢ်က့ၤတဘျီလၢ်လၢ်န့ၣ် ယနာ်သပှၢ်ကတၢၢ်န့ၣ်လီၤ. ဒီးယအဲၣ်ဒိးတဲဒံးတခါလၢဖဲ ပအိၣ်ဒံးလၢဒဲကဝီၤအဆၢကတီၢ်န့ၣ် ပမ့ၢ်ဘၣ်က့ၤကွၢ်က့ၤန့ၣ် ယလဲၤပဝဲပဟံၣ်ဖိဃီဖိန့ၣ် ပတဲလၢပဖှီၣ်သ့လီၤမ့ၢ်နီၤ, ဒီးယလဲၤယၤလၢယမိၢ် ဒီးယလဲၤယပုၢ်ဖိဆံး ယၤန့ၣ်အါတက့ၢ်ယသ့ၣ်ညါလၢယမိၢ်န့ၣ်အဲၣ်ယၤ, ဒီးယလဲၤပအီၣ်ရၤတၢ်လဲၤန့ၣ် ယလဲၤ ပတဲလၢပဘိၣ်မံၤတဘိၣ်ဖိန့ၣ် အဝဲအီၣ်ဝဲတလိၣ်ဖိ တမီဖိခံမီဖိလီၤ. ဒီးမ့မ့ၢ်လၢယဖိဆံးန့ၣ် အီၣ်ဝဲအါတစဲး ဒီးယလဲၤလၢအကျါန့ၣ် အဝဲခွဲန့ၢ်ဝဲဒီပုၢ်ဝဲၢ်ခံဂၤန့ၣ် ခွဲန့ၢ်ဝဲဒီးယလဲၤ မ့မ့ၢ်လၢယၤန့ၣ်မးသး အဝဲဟ့ၣ်အီၣ်ယၤအါတစဲး ဒီးယမ့ၢ်လၢဖိဆံးဧါ ယလဲၤဟ့ၣ်အီၣ်အါအစါတစဲး တၢ်ဃိန့ၣ်လၢတၢ်ဂ့ၢ်ဒ်န့ၣ်အဃိန့ၣ် အဝဲဂီၢ်ဆံးန့ၢ်ယၤသံအီၤလီၤ. ပမ့ၢ်က့ၤကွၢ်န့ၣ် မိၢ်အတၢ်အဲၣ်ပှၤသ့ၣ်တဖၣ်န့ၣ် ယလဲၤ ပမ့ၢ်က့ၤထိၣ်သတြီၤက့ၤလၢ တၢ်လၢပကလဲၤခီဖျိဆူမဲာ်ညါအဂီၢ်န့ၣ် ပထိၣ်သတြီၤတသ့ဘၣ်နီၤ. ဒီး ပမ့ၢ်ကွၢ်လၢလံာ်စီဆှံအပူၤစ့ၢ်ကီး ဖျါဝဲဖဲယလဲၤ 1 တံၤမသ့း အဆၢဒိၣ် 2 ဆၢဖိ 11 န့ၣ် ဒ်ပိာ်မုၣ်တဖၣ်မၤလိာ်တၢ်လၢအိၣ်ကွီၢ်ဒီးဆူတၢ်ခဲလၢာ်အပူၤတက့ၢ်. ပှၤတဂၤလၢအတဲတၢ်ဆူၣ်န့ၣ် ဒ်ပိာ်မုၣ်တဖၣ်မၤလိာ်တၢ်လၢအိၣ်ကွီၢ်ဒီးဆူတၢ်ခဲလၢာ်အပူၤတက့ၢ်. ဒီး အဲၣ်ဒိးတဲဒၣ်လၢမိၢ်တနီၤနီၤန့ၣ် ယလဲၤတဲဒၣ်ကဆူၣ် ဘၣ်ဆၣ်သနာ်က့န့ၣ် ယလဲၤ ဒ်အဝဲမ့ၢ်ပှၤတနီၤနီၤန့ၣ် ကလၤတၢ်ဆူၣ် ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် ယလဲၤအသးတၢ်အဲၣ်အတံၢ်အဖိန့ၣ် တစှၤလီၤနီတဘျီဘၣ် လၢယၤတၢ်သ့ၣ်ညါအသိးန့ၣ်လီၤ. အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢ ဒ်ယတဲတ့ၢ်အသိးလီၤ. မ့ၢ်ပှၤသ့ၣ်တဖၣ်လၢကဟုကယာ်ဖိဂ့ၤကတၢၢ်လီၤ. တနီၤနီၤလၢယလဲၤခီဖျိဘၣ် လၢယလဲၤထံၣ်ဘၣ်လၢ ယလဲၤလီၤဘၣ်လၢဝ့ၢ်တကူၣ်န့ၣ်မ့ၢ်နီၤ ဖိသၣ်ဖိတဂၤန့ၣ် ယလဲၤ ပကတဲလၢအဝဲ အစုန့ၣ် ယလဲၤအဟးဂီၤကပၤ မ့ၢ်ချံန့ၣ်တထံၣ်ဒၣ်ဘၣ်. ဒီးလၢယသကိးအကျါလၢပလဲၤဘၣ်သကိး အဝဲကဲပယီၤမ့ၢ်နီၤ အဝဲလဲၤတဲဘၣ်မုၢ်ဂၤတဂၤန့ၣ် လၢအဖိတဂၤန့ၣ် လဲၤတဲဝဲ နီၢ်ကီၢ်ဒီးအတဲဒၣ်လၢပှၤလီၤ အတဲဝဲဒၣ်လၢ ဖိသၣ်ဖိတဂၤန့ၣ် ယလဲၤ အမဲာ်ချံတထံၣ်ဒၣ်မး လၢန့ၣ်ပှၤမူနၢ်ဟူဘျီတဲဝဲယလဲၤ အဝဲဟဲပှံၢ်ထီၣ်တၢ်မ့ၢ်နီၤ ယလဲၤခီဖျိလၢပှၤတဲအဖိဒ်န့ၣ်အဃိသတးန့ၣ် တဲဒၣ်လၢယလဲၤသးဖိန့ၣ် ယလဲၤတဘၣ်တဲဒ်န့ၣ် လၢယဂီၢ်န့ၣ်အဂ့ၤထီဘိလီၤမ့ၢ်နီၤ အဝဲတဲဒၣ်ဒ် ဒီးယလဲၤအဝဲသးဒိၣ်တၢ်နီၢ်ကီၢ်ဒီး ယလဲၤအဝဲသူၣ်ဂဲၤဖးဒိၣ်ညါ ဒီးဒ်န့ၣ်အသိးယအဲၣ်ဒိးတဲလၢပဝဲမိၢ်သ့ၣ်တဖၣ်န့ၣ် ပက့ၢ်ပဂီၤပအိၣ်ဒ်လဲၣ်န့ၣ် ယလဲၤ အဝဲသ့ၣ်တကွၢ်အီၤဘၣ်. ဘၣ်မနုၤအဃိလဲၣ် ဒ်အမ့ၢ်သူၣ်ထံအသိးန့ၣ် အသးတၢ်အဲၣ်သ့ၣ်တဖၣ်န့ၣ် အဲၣ်ဝဲဒၣ်ဒိၣ်နီၢ်မးန့ၣ်လီၤ. ဒီးပမ့ၢ်ကွၢ်လၢ လံာ်စီဆှံပူၤဖျါ မိၢ်အကျါအဂၤတဂၤလၢအမ့ၢ်ဝဲဒၣ် နီၢ်ယိၤကဘ့ၣ်, နီၢ်ယိၤကဘ့ၣ်န့ၣ် စီၤမိၤၡ့အမိၢ်စ့ၢ်ကီးန့ၣ် မ့ၢ်မိၢ်တဂၤလၢယလဲၤအဲၣ်အဖိ ဖဲန့ၣ်အဆၢကတီၢ် ပမ့ၢ်က့ၤကွၢ်န့ၣ် ယလဲၤ ပမ့ၢ်က့ၤကွၢ်လၢ BC မ့ၢ်ဂ့ၤ, ပမ့ၢ်က့ၤကွၢ်ဖဲအပူၤကွံာ် ဟီၣ်ခိၣ်တၢ်ဒုးခံဘျီဘျီတတုၤအိၣ်ဒံးဘၣ် ဖဲန့ၣ်အဆၢကတီၢ်န့ၣ် ပတဲမးလၢကုၢ်အစိၤဖဲန့ၣ်အဆၢကတီၢ်န့ၣ် ဒီးစီၤမိၤၡ့စ့ၢ်ကီးန့ၣ် ယလဲၤပမ့ၢ်က့ၤကွၢ်န့ၣ် ခီဖျိလၢအမိၢ်တၢ်အဲၣ်အီၤဒ်သိး ဖိတဂၤဒ်သိးတဘၣ်သ့ သုတဘၣ်သံကလီကလီတဂ့ၤအဂီၢ်န့ၣ် အဝဲကူၣ်ထီၣ်တၢ်ဒီးမၤဝဲဒၣ်အဂ့ၤကတၢၢ်ဒီး ထိၣ်လီၤထူက့ၤအဖိ ဒ်သိးကပူၤဖျဲးဝဲဒၣ် လၢယလဲၤတၢ်မၤသံအဂီၢ်န့ၣ်လီၤ. ဒီးပမ့ၢ်က့ၤကွၢ်မိၢ်တဂၤအံၤ အတၢ်အဲၣ်အဖိန့ၣ် ဒိၣ်ထဲလဲၣ်. ဘၣ်မနုၤအဃိလဲၣ်, အဝဲမ့ၢ်တကဟုကယာ်အဖိ ဒီးမ့ၢ်တအဲၣ်ဝဲဘၣ်န့ၣ် ပကတဲလဲၣ် ပှၤကမၤသံအီၤဖဲန့ၣ် ပတဲသ့န့ၣ်လီၤ. ဒီးခံထံၣ်လၢတၢ်လၢယပာ်လီၤန့ၣ် မ့ၢ်ဝဲဒၣ် မိၢ်အတၢ်ကတိၤ, မိၢ်အတၢ်ကတိၤ, အဲၣ်ထီၣ်အထးခိၣ်အိၣ်ဒီးတၢ်ကူၣ်သ့, ဒီးတၢ်ဘျုးတၢ်ဖှိၣ်အတၢ်သိၣ်တၢ်သီန့ၣ် အိၣ်ဝဲလၢအပျ့ၤလိၤလီၤ. ဖျါဝဲဖဲကတိၤဒိအဆၢဒိၣ် 31 ဆၢဖိ 26, လၢဟီၣ်ခိၣ်ချၢအံၤ မိၢ်အိၣ်ဝဲဒၣ် အါအိၣ်ဝဲအကလုာ်ကလုာ်န့ၣ်လီၤ. တနီၤန့ၣ်မ့ၢ်ပှၤလၢအဂ့ၤဒီး တနီၤနီၤန့ၣ်မ့ၢ်ဝဲဒၣ်တၢ်လီၤဃံၤလၢအပှၤဟံၣ်ဖိအဂီၢ်န့ၣ်လီၤ. မိၢ်လၢအဂ့ၤမ့ၢ်ပှၤလၢအသိၣ်လိသီလိဖိလံၤလၢဟံၣ်ဃီလၢ ဟံၣ်ဃီဒုးနဲၣ်ဖျါထီၣ်တၢ်အိၣ်မူသကဲးပဝးလၢအဂ့ၤ ခီဖျိတၢ်စံးတၢ်ကတိၤလၢအလီၤယူးယီၣ်ပာ်ကဲ ဒီးတၢ်ရ့ဒီးပှၤဂုၤပှၤဂၤလၢတၢ်အဲၣ်တၢ်ကွံအပူၤန့ၣ်လီၤ. ဒီးလၢတၢ်ကတိၤတဖျၢၣ်အံၤ ယအဲၣ်ဒိးတဲ တမ့ၢ်ထဲလၢမိၢ်ဘၣ်, ဒီးပဝဲဖိစ့ၢ်ကီးန့ၣ် ပဒိၣ်ထီၣ်အီၤန့ၣ် ယလဲၤပမ့ၢ်နၢ်ဟူဘၣ်လၢယလဲၤပှၤတနီၤနီၤ အတၢ်စံးတၢ်ကတိၤမ့ၢ်ဂ့ၤန့ၣ် ယလဲၤပတဲလၢပှၤသးပှၢ်တဲဝဲဒၣ်လၢ ပှၤသးပှၢ်တဲဝဲဒၣ်လၢယလဲၤ ပမ့ၢ်ထံၣ်သရၣ်လၢအဂ့ၤန့ၣ် ပကဲထီၣ်ပှၤလၢအဂ့ၤလီၤမ့ၢ်နီၤ. ဘျီဒီးယလဲၤ ပမ့ၢ်ရ့ပှၤလၢအဂ့ၤန့ၣ် ပကဲပှၤလၢအဂ့ၤ, ပမ့ၢ်ရ့ပှၤလၢအအၢန့ၣ် ပကဲပှၤလၢအအၢ. တၢ်တဖျၢၣ်န့ၣ် က့ၤဆိကမိၣ်အံၤမ့ၢ်တၢ်အနီၢ်ကီၢ်လီၤ. ဒီးယလဲၤ မ့ၢ်လၢဖီဟဲယၤ ယအဲၣ်ဒိးတဲလၢပဝဲဖိသ့ၣ်တဖၣ်မ့ၢ်နီၤ, ယလဲၤတဘျီတခီၣ်န့ၣ် ပကတဲလၢပဟးနီၣ်ကါန့ၣ် တဘျီတခီၣ်လၢပတၢ်စံးတၢ်ကတိၤန့ၣ် ယလဲၤပကတိၤအီၤလၢထလၢကွံာ်အခၢးအိၣ်ဝဲဒၣ်စ့ၢ်ကီး, ဒီးယအဲၣ်ဒိးတဲလၢ လၢဖီ တဟဲဘၣ်, အကဲဝဲအဖုန့ၣ်, အဖုန့ၣ် ယလဲၤ ပှၤကိးဝဲဒၣ်လၢဖုလီၤလိၤ, ဘၣ်မနုၤဃိလဲၣ် ပှၤဘၣ်ကိးလၢဖုလီၤလိၤလဲၣ်, တၢ်ဘၣ်မနုၤဃိလဲၣ် နလဲၤတဲဒၣ်လၢတချုးနီတဖျၢၣ်ဒံးန့ၣ် ယလဲၤအဝဲဆိၣ်နၤချုးအဖျၢၣ်လၢအဆံလံ, တၢ်ဃိန့ၣ်ပှၤကိးလၢဖုလီၤလိၤ, ဒီးလၢအလံၤတဂၤစ့ၢ် အလံၤတဂၤစ့ၢ်ကီးဒ်န့ၣ်အသိးလီၤ. ဘၣ်မနုၤဃိလဲၣ် ယလဲၤပတဲလၢ ပတၢ်ဒိၣ်ထီၣ်န့ၣ် ပမ့ၢ်ဒိၣ်ထီၣ်အီၤလၢပှၤကူၣ်ဘၣ်ကူၣ်သ့န့ၣ် ပယလဲၤ ဝဲန့ၣ်ပသမၢအလီၢ်တအိၣ်ဘၣ်, ပကဲထီၣ်ပှၤကူၣ်ဘၣ်ကူၣ်သ့လီၤ. ပမ့ၢ်ဒိၣ်ထီၣ်အီၤလၢပှၤပတီၢ်မုၢ်ဖိဒီး ပဒိၣ်ထီၣ်ဒံးဘၣ်ပတီၢ်မုၢ်ဖိအသိးလီၤ. တၢ်ဝဲန့ၣ်ယလဲၤ ပကတဲဒ်လဲၣ် ဒ်ယတဲဖဲမုၢ်အသိးလီၤ. ယဲယတၢ်အိၣ်မူန့ၣ် ယန့ၢ်ဘၣ်ယသရၣ်သမါသ့ၣ်တဖၣ်န့ၣ် လၢယဆံးဆံးလံၤလံၤ လၢယနုာ်လီၤ ယနုာ်လီၤအိၣ်ကၠိန့ၣ် ယဆိကမိၣ်တဘျီဃီလၢယလဲၤနီၢ်ငါ အကဲဝဲပနုာ်လီၤလၢသငဲၤဒါန့ၣ် ဘၣ်ဆၣ်သနာ်က့ အဝဲဟီ ပမ့ၢ်က့ၤကွၢ်အဝဲအနာ်က့ အနာ်က့ယဲမ့ၢ်လၢယၤန့ၣ် ဒ်သိး ဘၣ်မနုၤဃိလဲၣ် အဝဲပဟံၣ်ဖိဃီဖိဟီန့ၣ် ယလဲၤပကတဲလၢ ပတၢ်တအိၣ်ဘၣ်. ဒ်သိး ကစၢ်ယွၤဟ့ၣ်ယၤတၢ်ကူၣ်သ့တၢ်လၢ်ဖိတခါလၢ ဒ်သိးယကအီၣ်ဘၣ်တၢ်တခါ ဒ်သိးပှၤကအဲၣ်ယၤအဂီၢ်န့ၣ် ယ create န့ၣ် ဒ်သိးအါတက့ၢ်ယရ့သရၣ်မုၣ်န့ၣ် ယသ့ၣ်ညါ ယရ့သရၣ်မုၣ်န့ၣ် စးထီၣ်လၢယဆံးဆံးတုၤလၢခဲအံၤန့ၣ် အါတက့ၢ်ယအဲၣ်ဒိးတဲယထံၣ်န့ၢ်ပှၤလၢအပတီၢ်ထီလဲၤလဲၤလီၤမး. ဘျီဒီးဒ်သိးပှၤကွဲးတၢ်သးဝံၣ်ဖိစ့ၢ်ကီး ဒ်သိးဒုးလီၤလးသ့ၣ် မ့ၢ်ပှၤလၢအကွဲးတၢ်သးဝံၣ်လၢပှၤကညီဖိကျါန့ၣ် ဖျိစိစ့ၢ်ကီး ဒီးတဲသကိးတၢ်ဒီးယၤဒီးယလဲၤ အဝဲတဲယၤ အဝဲသ့ၣ်ညါယတၢ်အိၣ်မူမးနီၤ ယလဲၤဘၣ်မနုၤဃိလဲၣ် ပရ့ဘၣ်လီၤပသးဒီးအဝဲတဲ တၢ်က compose န့ၢ်နၤ တၢ်သးဝံၣ်တဖျၢၣ် နကဘၣ်သးဝံၣ်နီၤ. ယတဲမ့ၢ်ယကသးဝံၣ်န့ၢ်နၤ တၢ်ဘၣ်မနုၤဃိလဲၣ်ဖဲန့ၣ် ပူၤကွံာ်လၢ ပတဲလၢလါ အသီလၢအနွံန့ၣ်လီၤမးနီၤ. ဖဲယပာ်ယသးလၢယဃ့ဘါထုကဖၣ်လၢ ယကကွဲးန့ၢ် ပှၤသူၣ်စၢ်သးဘီၣ်လၢပဝဲစံယိၣ် လၢဟဲထီၣ်ခဲသ့ၣ်တဖၣ် လၢအပူၤမဟါကတနွံ နသုနၢ်ဟူဘၣ်လံ. အခီပညီန့ၣ် ယလဲၤထီဘိန့ၣ် ယပုၢ်ဖိလီၤန့ၣ် တဲဝဲဒၣ်လၢယလဲၤ ပဘၣ်အိၣ်ဒီးပတၢ်စူၢ်တၢ်နာ် ပကဘၣ်ပာ်လီၤပသးလၢပတၢ်စူၢ်တၢ်နာ်အီၤ အဝဲလၢအတၢ်စံးတၢ်ကတိၤတဖျၢၣ်အဃိန့ၣ် ယလဲၤ ယက့ၤဆၢဂ့ၤန့ၢ်အီၤ ဒ်သိးတၢ်သးဝံၣ်ဖိ ဒ်သိးပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် မ့ၢ်နၢ်ဟူဘၣ်ဝဲဒၣ်ဒီးယလဲၤ ယကဲထီၣ်ဝဲဒၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်. တၢ်အဃိန့ၣ် ယလဲၤ ယဃ့ဘါထုကဖၣ်လၢကစၢ်ယွၤကဟ့ၣ်ယၤ ဒီးယကကွဲးဘၣ်တၢ်သးဝံၣ်လၢ ယမံပၢၢ်ထီၣ်န့ၣ် ယလဲၤကဲဝဲ တၢ်လၢတၢ်သးဝံၣ်န့ၣ် ကဲဝဲတမ့ၢ်လၢအၢပှၤဖီၣ်တၢ်ဒ့မးပှၤဒ့မ့ၢ် နမံပၢၢ်ထီၣ်တဘျီဃီ ဖဲနခိၣ်နူာ်ဆၢနၤန့ၣ် နမ့ၢ်မၤနီၣ်န့ၣ် အကဲဝဲနဆၢအီၤဒ်တၢ်သးဝံၣ်ဖိသ့စ့ၢ်ကီး. ဒီးယအဲၣ်ဒိးတဲလၢ လၢတၢ်သးဝံၣ်ဖိတဖျၢၣ်အဃိန့ၣ်လဲၣ်, ယပၢၢ်ထီၣ်ဒီးယကွဲးအီၤ ယဆၢအီၤ, ဒီးယနာ်သပှၢ်တၢၢ်လၢပှၤသူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီးန့ၣ် ကကဲထီၣ်တၢ်ဂံၢ်တၢ်ဘါလၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒီးတၢ်အဂၤတခါ လၢအကဲဝဲဒၣ် ဒ်န့ၣ်အသိး ပဝဲမိၢ်ပၢ်သ့ၣ်တဖၣ်န့ၣ် ဒ်သိးပကမ့ၢ်ဖိလၢအအိၣ်ဒီးတၢ်သ့ ဖိလၢအအိၣ်ဒီးတၢ်သ့ၣ်ညါန့ၣ် လၢပလီၢ်ခံန့ၣ် အမ့ၢ်တတဲဝဲဒၣ်လဲာ်န့ၣ် လၢတၢ်ထုကဖၣ်န့ၣ်ထီဘိန့ၣ် အဝဲသ့ၣ်ဆှၢပှၤ ဒီးဟ့ၣ်ဂံၢ်ဟ့ၣ်ဘါပှၤလၢ တနီၤနီၤန့ၣ် လၢပှၤတနီၤနီၤအကျါလီၤမ့ၢ်နီၤ. ပှၤတနီၤနီၤအကျါန့ၣ် တဲဒၣ်လၢ ယမိၢ်တဂၤတအဲၣ်ယၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢမိၢ်န့ၣ် ကဘၣ်တဲနၤလၢ ယအဲၣ်နၤလီၤ. ဒီးယဟ့ၣ်တၢ်ဒိ ဒ်သိးယထံၣ်ဘၣ်ယဖိဒိၣ်ခွါန့ၣ် အဝဲမ့ၢ်က့ၤတဲအမိၢ်လၢ မိၢ်ယအဲၣ်နၤန့ၣ် အမိၢ်န့ၣ် ဆၢဒ်သိးအဆၢထၢၣ်နၤ ဘၣ်ဆၣ်သနာ်က့န့ၣ် တဘျီတခီၣ်န့ၣ် တၢ်လၢ တၢ်အဲၣ် တၢ်သးအိၣ်န့ၣ်လဲၣ် အမ့ၢ်ဟဲထီၣ်လၢနသးန့ၣ်လဲၣ် အလုၢ်အပှ့ၤအိၣ်န့ၢ်ဒံး တၢ်လၢယလဲၤနတဲအီၤလၢတၢ်ကလီကလီန့ၣ် တဘျီတခီၣ်န့ၣ်လဲၣ် ဆၢကတီၢ်မုၢ်မဆါတနံၤညါအံၤန့ၣ် ပတဲဒ်လဲၣ် မိၢ်စ့ၢ်ကီးမၤဝံၤအတၢ်မၤလၢယလဲၤတၢ်စံးတၢ်ကတိၤလၢတၢ်ကလီကလီ, ဒီးဖိစ့ၢ်ကီးန့ၣ် မၤဝံၤအတၢ်မၤတၢ်စံးတၢ်ကတိၤလၢတၢ်ကလီကလီ. တဘျီတခီၣ်န့ၣ် တၢ်လၢပအိၣ်လၢအထံတဘ့ၣ်ကီၢ်တဘ့ၣ်န့ၣ် ပဝဲဖိသ့ၣ်တဖၣ်န့ၣ် ပကလဲၤလၢကၠိလီၤန့ၣ် အကဲဝဲဒၣ်တဲမိၢ်လၢ မိၢ် I love you ဖိ ဒ်န့ၣ်မ့ၢ်နီၤ အဝဲတဲဝဲ ဘၣ်ဆၣ်သနာ်က့န့ၣ် ယအဲၣ်ဒိးတဲန့ၣ် တၢ်လၢဟဲထီၣ်လၢအသူၣ်အသးန့ၣ် တနီၤကျါန့ၣ်တအိၣ်ဘၣ်. ဒီး မိၢ်စ့ၢ်ကီးန့ၣ် okay I love you too တဲဝဲဒ်န့ၣ် အိၣ်စ့ၢ်ကီး တၢ်မုၢ်ဖိသတးန့ၣ် လၢနံၤဝဲအံၤန့ၣ် ယအဲၣ်ဒိးတဲလၢ ပဝဲမိၢ်သးစၢ်မ့ၢ်ဂ့ၤ မိၢ်သးပှၢ်မ့ၢ်ဂ့ၤ ပကပလီၢ်က့ၤပသးလၢဘၣ်ဃးလၢ ပတၢ်စံးတၢ်ကတိၤလၢပဖိသ့ၣ်တဖၣ်အဖီခိၣ် ဘၣ်မနုၤအဃိလၢယဘၣ်တဲဒ်န့ၣ်လဲၣ်န့ၣ် အခီပညီန့ၣ် ကဲဒၣ်ယလဲၣ် တၢ်စံးတၢ်ကတိၤတဖျၢၣ်လၢ ပကတဲအီၤန့ၣ် ကဘၣ်အိၣ်လၢတၢ်လုၢ်အပှ့ၤ ဘၣ်မနုၤအဃိလၢအပူၤကွံာ်န့ၣ် ပှၤလၢယအဲၣ်ဒိးတဲလၢဖဲ 1900 အဆၢကတီၢ်မ့ၢ်ဂ့ၤ ဒီး 1900 ဖဲတုၤလၢ 2000 န့ၣ် ပှၤသ့ၣ်တဖၣ်န့ၣ် ပမ့ၢ်က့ၤကွၢ်ပမိၢ်ပပၢ်ဖဲန့ၣ် ဖဲန့ၣ်သ့ၣ်တဖၣ်န့ၣ် အဝဲသ့ၣ်န့ၣ်မ့ၢ်ပှၤသ့ၣ်တဖၣ်လၢ ပကတဲလဲၣ် ကလဲၤစးအဲၣ် ပိာ်မုၣ်တဂၤန့ၣ် အဝဲသ့ၣ်တဲဝဲတၢ်ကတိၤဖိတဖျၢၣ် ယအဲၣ်နၤ အဝဲတဲဒ်န့ၣ် ပှၤပာ်လုၢ်ပာ်ပှ့ၤဝဲမ့ၢ်နီၤ. ဒီးတုၤလၢဆၢကတီၢ်ခဲအံၤ ယလဲၤပှၤတဲ ယအဲၣ်နၤ I love you ဘျီလၢအကယၤန့ၣ် ယလဲၤပှၤတခဲန့ၣ်တၢ်လၢၤဘၣ်. ဘၣ်မနုၤအဃိလဲၣ် ယအဲၣ်ဒိးတဲန့ၣ် တမ့ၢ်လၢသးနီၢ်နီၢ်ဘၣ်အဃိသတးန့ၣ် ယလဲၤဆၢကတီၢ်ခဲအံၤန့ၣ် တၢ်အဲၣ်အလုၢ်အပှ့ၤစ့ၢ်ကီးန့ၣ် လီၤဆံးလီၤစှၤက့ၤဝဲ. ဘၣ်မနုၤအဃိလဲၣ် ခီဖျိလၢပတၢ်စံးတၢ်ကတိၤန့ၣ် တဟဲထီၣ်လၢပသူၣ်ပသး ဒီးတကးဒံးဘၣ်န့ၣ် ခီဖျိလၢပတပာ်လုၢ်ပာ်ပှ့ၤတၢ်အဲၣ်ဘၣ်အဃိန့ၣ် ဒီးဒ်န့ၣ်အသိးစ့ၢ်ကီးလီၤ. တဘျီတခီၣ်န့ၣ် ပမိၢ်ပပၢ်လၢ ပမိၢ်လၢအလုၢ်ဒိၣ်ထီၣ်ပှၤစ့ၢ်ကီးန့ၣ် ဒ်ပဝဲပမ့ၢ်ဖိသ့ၣ်တဖၣ်န့ၣ် ပကမ့ၢ်ဖိသ့ၣ်တဖၣ်လၢ ဟ့ၣ်မိၢ်အတၢ်အဲၣ်အဂ့ၤကတၢၢ် ဒီး ဟံးန့ၢ်တၢ်အဒိအတဲာ် တဖျၢၣ်လၢအမ့ၢ်တဲနၤ ဖိယအဲၣ်နၤလီၤန့ၣ် နဘၣ်သ့ၣ်ညါလၢ ယမိၢ်န့ၣ် အတၢ်အဲၣ်ယၤန့ၣ် အလုၢ်ဒိၣ်ပှ့ၤဒိၣ်ထဲလဲၣ်, ဒီးပကဂံၢ်ထီၣ်ဘါထီၣ်က့ၤအီၤဒီး ပကပာ်လုၢ်ပာ်ပှ့ၤအီၤလၢပတၢ်အိၣ်မူပူၤန့ၣ်တက့ၢ်. ဒီးယအဲၣ်ဒိးတဲလၢတနံၤညါအံၤစ့ၢ်ကီးလီၤ. ယထီဘိန့ၣ် ယလဲၤမ့ၢ်ထူလၢယၤန့ၣ် ပရ့လိာ်သး ဘူးဘူးတံၢ်တံၢ်လီၤ. ဒီးတနံၤညါယလဲၤ ယဆၢမုၢ်လၢ်လၢအဝဲကဟဲထီၣ်သးဝံၣ်ဒၣ်လဲာ် ယတဲယလဲၤ နမ့ၢ်တဟဲကၠီၤတၢ်သးဝံၣ်သနာ်က့ နဟဲထီၣ်သးဝံၣ်ဒၣ်လဲာ်ယၤ ယတဲအီၤဒ်န့ၣ်. ဘၣ်မနုၤအဃိလဲၣ် ယလဲၤ ယနာ်သပှၢ်တၢၢ်လၢ နမိၢ်စ့ၢ်ကီးန့ၣ် ယလဲၤလၢနံၤဝဲန့ၣ် ဆၢထံၣ်ဝဲဒၣ်လၢ နကဟဲထီၣ်လၢတၢ်မဲာ်ညါလီၤ. ဘၣ်မနုၤအဃိလဲၣ် ယဘၣ်တဲအီၤဒ်န့ၣ်န့ၣ် ယမိၢ်တအိၣ်ဘၣ်, ဒီးယမိၢ်န့ၣ် ဆၢထံၣ်ဝဲဒၣ်လၢယမ့ၢ်ဖိလၢ ဆၢထၢၣ်လၢပှၤမဲာ်ညါ ဖဲန့ၣ်ဆၢကတီၢ်န့ၣ် ယသ့ၣ်နီၣ်ဒံးပှၤမၤဝဲဒၣ် ကဲဝဲ Christmas လါန့ၣ် အမ့ၢ်ကဲဝဲ ပှၤလဲၤထီၣ်သးဝံၣ်တၢ်တဂၤတဂၤတဂၤန့ၣ် ယဲဟီယအိၣ်လၢတၢ်လီၢ်ခံန့ၣ် တၢ်ဒ်ယတဲအသိးလီၤ ယလဲၤပှၤမ့ၢ်သးဝံၣ်တၢ်န့ၣ် ယမၤလၢတၢ်လီၢ်ခံလီၤ. ပတုၤဒၣ်လဲာ်လၢပှၤပြၢတၢ်, မ့ၢ်လၢပှၤပြၢတၢ်ဒီဒူၣ်အီၤဒီး ယပာ်လၢပှၤတၢ်လီၤ. ယသ့ၣ်နီၣ်ယလဲၤပှၤလဲၤပြၢတၢ်တဘျီလၢ မၤကဲၤတနံကပၤ သရိာ်အိၣ်တဖျၢၣ်န့ၣ် ယသးပ့ၤနီၣ်မံၤ ဖဲဖဲန့ၣ် ပှၤလဲၤတၢ်ဝဲညီလၢ 50 60 ညါမ့ၢ်ကွံာ်လံ လဲၤဒီးဖှဲးန့ၣ် ယမၤလၢတၢ်လီၢ်ခံန့ၣ် ယဂီၢ်တဖဲဒီး ယမၤလၢတၢ်လီၢ်ခံန့ၣ် ခီပညီန့ၣ် ယလဲၤတၢ်လၢပကဲပှၤကညီန့ၣ် ပတၢ်လၢတဂၤတဂၤတဒ်သိးလီၤ. ဘၣ်ဆၣ်သနာ်က့န့ၣ် ပမိၢ်န့ၣ် ဆၢထံၣ်ဒၣ်လၢယလဲၤဒ်ပှၤသ့အသိးန့ၣ် ယလဲၤဆၢထံၣ်ဒၣ်လၢယလဲၤပကသ့စ့ၢ်ကီး ဒ်ပှၤမၤ အဝဲန့ၣ်အသိးန့ၣ် မိၢ်စ့ၢ်ကီးဆၢထံၣ်ဝဲလၢ ပမၤဝဲ ပမၤကန့ၢ်စ့ၢ်ကီး ယအဲၣ်ဒိးဟ့ၣ်ဘၣ်က့ၤစ့ၢ်ကီးပဖိပလံၤသ့ၣ်တဖၣ်လၢ လၢပတၢ်မၤအပူၤန့ၣ် ပတဘၣ်ဆိကမိၣ်လၢအီၤပမိၢ်သးလီလၢ သုအဲၣ်ဒိးကဲထီၣ်ယလဲၤ doctor လီၤ. ဘၣ်ဆၣ်သနာ်က့န့ၣ် တၢ်လၢကစၢ်ယွၤဟ့ၣ်ပှၤတၢ်လၢန့ၣ် တဒ်သိးလိာ်သးဘၣ်. ဒီးကဲဝဲဒၣ်လၢ ဒ်ပမိၢ်အတၢ်သးလီမ့ၢ်တကဲထီၣ်ဘၣ်န့ၣ် တခါခါလၢအဝဲတဆိကမိၣ်ဝဲဒၣ်ဘၣ်န့ၣ် နမ့ၢ်မၤလၢပှဲၤန့ၢ်အီၤန့ၣ် ယနာ်လၢပမိၢ်န့ၣ် အဝဲသးကမုာ်လၢပဂီၢ်ဒိၣ်မးန့ၣ်လီၤ. ဒီးတၢ်လၢအလီၢ်ခံတဲယအဲၣ်ဒိးတဲက့ၤလီၤ. ယဆိကမိၣ်လၢပှၤအါဂၤ ပှၤလၢအအိၣ်ဘၣ်ဖဲသ့ၣ်တဖၣ်ကမၤလိဘၣ်ဝဲဒၣ်ဒ်သိး Abraham Lincoln, Abraham Lincoln အဝဲမ့ၢ်ပှၤတဂၤလၢယလဲၤဖဲအဝဲအနီၢ်ဆံးအဆၢကတီၢ်န့ၣ် ဘၣ်ဟးဖးလံာ်လၢ ကျဲခိၣ်လၢမ့ၣ်အူတီၣ်အဖီလာ်လီၤ. ဒီးဘၣ်မနုၤအဃိလၢမုၢ်တနံၤအဝဲဘၣ်ကဲထီၣ်လၢ အမဲရကၤကီၢ်ခိၣ် 16 ဂၤလၢ 16 ဂၤလၢ ခီဖျိလၢ တဲဝဲဒၣ်လၢအမိၢ်အတၢ်ထုကဖၣ်အဃိန့ၣ်လီၤ. ခီဖျိလၢအမိၢ်အတၢ်ထုကဖၣ်အဃိသတးန့ၣ် ယဲလၢအဝဲစ့ၢ်ကီးန့ၣ် ဒ်အမိၢ်အတၢ်ဃ့အသိး, ဒ်သိးအမိၢ်အတၢ်နာ်အသိး, ဒ်အမိၢ်အတၢ်ဟ့ၣ်လီၤအသးလၢ ကစၢ်ယွၤအစုပူၤအသိးန့ၣ် အဝဲစ့ၢ်ကီးအတၢ်အိၣ်မူန့ၣ် အဝဲဂုာ်ကျဲးစၢးဝဲ. ပမ့ၢ်က့ၤကွၢ်ယဲလၢ Abraham Lincoln န့ၣ် အဝဲ ဒိးယွ့သးလၢကီၢ်ခိၣ်န့ၣ် ယတၢ်ဆိကမိၣ်မ့ၢ်တကမၣ် ယဆိကမိၣ်လွံၢ်ဘျီတုၤလၢယဲၢ်ဘျီညါမ့ၢ်နီၤ. ဘၣ်ဆၣ်သနာ်က့န့ၣ် အဝဲတဟ့ၣ်အခၣ်ဘၣ်. ဘၣ်မနုၤအဃိလဲၣ်, အဝဲနာ်ဝဲဒၣ်လၢ အဝဲတၢ်လၢအမိၢ်န့ၢ်သးလီဝဲဒၣ်ဒ်သိးအမိၢ်အတၢ်လိၣ်ဘၣ်အသိးန့ၣ် အဝဲဂုာ်ကျဲးစၢးဝဲဒီးတုၤလၢခံန့ၣ် အဝဲကဲထီၣ်ဘၣ်ကီၢ်ခိၣ်န့ၣ်လီၤ. ဒီးတၢ်ကတိၤလၢလီၢ်ခံတဲယအဲၣ်ဒိးတဲက့ၤဒ်လီၤ. ဒီး ယအဲၣ်ဒိးဆၢဂ့ၤဆၢဝါက့ၤ ပမိၢ်လၢအိၣ်လၢပလီၢ်ခံမ့ၢ်ဂ့ၤ, မိၢ်သးပှၢ်မ့ၢ်ဂ့ၤ, မိၢ်သးစၢ်မ့ၢ်ဂ့ၤ, ယအဲၣ်ဒိးတဲလၢ မ်နသုကအိၣ်ဆူၣ်အိၣ်ချ့ ပှဲၤဂံၢ်ပှဲၤဘါ, ဒီးလၢနသုတၢ်အိၣ်မူပူၤ ယနာ်လၢကစၢ်ယွၤကဆိၣ်ဂ့ၤနသု ဒီးကလဲၤတၢ်ဒီးနသု ကိးဆၢကတီၢ်ဒဲးန့ၣ် မ့ၢ်ယတၢ်ကတိၤလၢလီၢ်ခံကတၢၢ်န့ၣ်လီၤ. ဒီးလၢလီၢ်ခံကတၢၢ် ယအဲၣ်ဒိးသးဝံၣ်ဆၢဂ့ၤဆၢဝါမိၢ် အတၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. ယအဲၣ်ဒိးတဲလၢတၢ်သးဝံၣ်တယုၢ်အံၤ ယမ့ၢ်က့ၤကွၢ်အံၤလၢအပူၤကွံာ်အနံၣ် 10 ဘျဲၣ် ယၤဒီး ကၠီခဲနံၣ် အဝဲလဲၤသးဝံၣ်တၢ်လၢကွံလ့သရီ, အဃိဒီးယဃ့ဝံသးစူၤသုလီၤ လၢယတၢ်စံးတၢ်ကတိၤသ့ၣ်တဖၣ်န့ၣ် မ့ၢ်တလဲၤလၢအဂ့ၢ်ဝီဘၣ်န့ၣ် ယဃ့ဝံသးစူၤသုသပှၢ်ကတၢၢ်လီၤ. ဘၣ်မနုၤအဃိလဲၣ် မိၢ်မုၢ်နံၤန့ၣ် ထီဘိန့ၣ် ယလဲၤ ပှၤဟ့ၣ်ယၤတၢ်ခွဲးတၢ်ယာ်ဒ်အံၤန့ၣ် ယလဲၤ ဘၣ်မနုၤအဃိလဲၣ် ယပၢၤယသးန့ၢ်ဘၣ်မး, ထဲယမ့ၢ်တဲဘၣ်ဃးလၢမိၢ်အဂ့ၢ်အကျိၤခဲလၢာ်န့ၣ် ယအဲၣ်ဒိးတဲလၢ ယတဲတလဲၤလၢအဂ့ၢ်အကျိၤဘၣ်မးနီၤ, ဒီးယလဲၤ လၢယတၢ်စံးတၢ်ကတိၤသ့ၣ်တဖၣ်မ့ၢ်လီၤတဲာ်မ့ၢ်ဂ့ၤ, တလၢပှဲၤမ့ၢ်ဂ့ၤ, ယနာ်သပှၢ်တၢၢ်လၢ မိၢ်သ့ၣ်တဖၣ် ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်န့ၣ်တက့ၢ်. ဒီးလၢလီၢ်ခံကတၢၢ် ပအဲၣ်ဒိးသးဝံၣ်ဆၢဂ့ၤဆၢဝါသုလၢတၢ်သးဝံၣ်ဖိတယုၢ်န့ၣ်လီၤ. ဒီးတၢ်သးဝံၣ်ဖိတယုၢ်န့ၣ် အဲၣ်ဒိးတဲဝဲဒၣ်လၢ မိၢ်မိၢ်ဧၢ နအိၣ်ဖဲလဲၣ်. ယဲၢ်